ကဲ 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 ဂီၤနံၤဟါနၤလၢအဂ့ၤ, ပုၢ်ဝဲၢ်နီၢ်ကၠီဒ့မုၣ်ဒ့ခွါ, မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. အဝဲန့ၣ်မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤဒုး တၢ်ကစီၣ်ကအိၣ်တခါနၤ, နဒုးယတတဲဒံးအီၤဘၣ်. တၢ်လီၢ်ဖဲလဲၣ်ဒုးသ့ၣ်ညါဘၣ်, ကျိဒုးသီၣ်ရၣ်, နာ်က့ခိးကွၢ်လၢမုၢ်ဘၣ်လီၤဘၣ်. ဒီးတၢ်ကစီၣ်အါထီၣ်ဒၣ်လၢ မီၤစိရိၤသ့ၣ်တဖၣ် စံၣ်ဖျိဝဲဒၣ် ဆူယိၤကီၢ်သ့ၣ်တဖၣ်န့ၣ် အါမးလံ. နကီဒီးတၢ်တလီၤတံၢ်လီၤဆဲးဒံးဘၣ်ဒီး တတဲဒံးဘၣ်, တဲဘၣ်စၢၤပှဲၤန့ၣ်လီၤ. အဝဲန့ၣ်တတဲတခါလၢယအဲၣ်ဒိးပာ်ဖျါန့ၢ်ပုၢ်ဝဲၢ် အဲၣ်ဒိးနိဆဲးအီၤမ့ၢ်နီၤ. တခါ ခဲဒုးသီၣ်ကထြုဘၣ်လိာ်လီၤ. မ့ၢ်စဲလးမ့ၢ် မီထၣ်ဖိမ့ၢ် RPG မ့ၢ် စၢဘၢမ့ၢ် 120 က့မ့ၢ်တသ့ၣ်ညါဘၣ်. နဒုးကဘီယူၤဒုးတဖျိအီၤဒံးဘၣ်. ဒီးကဘီယူၤမ့ၢ်တဟဲဒုးဂ့ၤ. ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်လၢ ကဲ ခဲန့ၣ် သုးက့ခံထုးဒီးလံာ်ဘိးဘၣ်သ့ၣ်ညါလံ. ဒီးအဝဲန့ၣ်လၢနံၣ်ပံၤဒီးကပၤ တၢ်အိၣ်သး, ဒီးအဝဲန့ၣ်ကယၤပံာ်သံအတၢ်ဘၣ်ဂုာ်ဒီး KNU န့ၣ်လီၤ. ဒီးဆူညါတခါ အဝဲန့ၣ်န့ၣ် PDF မၤန့ၢ်ဝဲဒၣ်ပယီၤတၢ်လီၢ်ခံတီၤ လၢအပာ်ဃုာ်ဝဲဒၣ်ဒီးတရူး, ပကတဲတရူးအပဲလဲ ယ့ၣ်နၢ်ပဲလဲန့ၣ်လီၤ. ဒီးဆူညါတခါ အဲၣ်ဒိးတဲဝဲဒၣ်လၢ သုးက့တၢတၢ်ဒုးတၢ်ကစီၣ်, ဒီးဆူညါတခါ အဝဲန့ၣ်န့ၣ် ခဲအံၤန့ၣ် မ့ၢ်အီၤလဲၣ်န့ၣ် ဂုာ်ကျဲးစၢးလၢကမၤ ရွေးကောက်ပွဲလီၤ. ဘၣ်ဆၣ်နာ်န့ၣ် ထံဒိၣ်ကီၢ်လဲၢ် ထံဂုၤကီၢ်ဂၤသ့ၣ်တဖၣ်တတူၢ်လိာ်ဘၣ် ပှၤလၢတအိၣ်ဃူဝဲဒၣ်အီၤသ့ၣ်တဖၣ်ဘၣ်န့ၣ်, ဒီးဆူညါတခါ တၢ်ဘၣ်ထွဲဘၣ်ဃး လၢအဝဲန့ၣ်န့ၣ် NLDA ပကတဲလၢ TNLA ဒီးအဝဲန့ၣ်န့ၣ် ပကတဲလၢ TNLA ဒီး မိၢ်အတၢ်အိၣ်သးန့ၣ် မ့ၢ်ကဟဲစိာ်န့ၢ်ဘၣ်ဖုး KNLA သုးက့ဃုအတၢ်ဂ့ၢ်ကီတမံၤမံၤဧါန့ၣ် အဝဲမ့ၢ်ဝဲဒၣ်တၢ်လၢ ယအဲၣ်ဒိးပာ်ဖျါထီၣ်န့ၣ်လီၤ. တနံၤညါအံၤတၢ်ကစီၣ် တၢတၢတခါလၢယအဲၣ်ဒိးပာ်ဖျါန့ၣ် ဒ်အံၤ, အဝဲတၢ်ကစီၣ်န့ၣ် ယဟံးန့ၢ်အီၤလၢ ပှၤကွဲးလီၤလၢ page အပူၤဒီဒူၣ် ဒီး ခေတ်သစ် Media ပူၤဒီဒူၣ်, ဒီးအဝဲန့ၣ်န့ၣ်လၢ ပကတဲလဲၣ်န့ၣ် သံတော PDF စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အူကိၣ်ကံထုးထီၣ်ဝဲဒၣ်တၢ်ကလုၢ်န့ၣ်လီၤ. တၢ်ဂ့ၢ်န့ၣ် ဟဲကဲထီၣ်အသးဒ်အံၤ, အဝဲ ပကတဲလဲၣ်န့ၣ် တၢ်လၢကယၤပံာ်သံန့ၣ် အိၣ်သိၣ်လိာ်အသးလၢ စံဘူ လၢအဘျးစဲလိာ်အသးဒီးသုးက့ခံ အတၢ်ပၢတၢ်ပြးဟီၣ်ကဝီၤန့ၣ်လီၤ. ဒီးပကွၢ်ကဒါလၢကရံၣ်နံၣ်ဒုးတၢ်အဆၢကတီၢ်န့ၣ် ပထံၣ်ဘၣ်လၢ ကယၤပံာ်သံသ့ၣ်တဖၣ်န့ၣ် အဝဲတ ခီပညီကယၤပံာ်သံသ့ၣ်တဖၣ်န့ၣ် အဝဲတဒုးဝဲဒၣ်ပယီၤဘၣ်. အမဲာ်ညါန့ၣ် နာ်က့လၢကရံၣ်နံၣ်ပဟီန့ၣ် အဝဲတဟူးတဂဲၤထဲန့ၣ်ဘၣ်. ဘၣ်ဆၣ်နာ်က့ တမဟါကိၣ်တၢ်ကစီၣ်ဟးထီၣ်ဝဲဒၣ်လၢ ပှၤကျါအံၤမၤသကိးဒီးပယီၤ ကလဲၣ်ကလဲၣ်ဒီးဟးထီၣ်ဝဲကလုာ်ကလုာ်လီၤ. နခါဒုးအိၣ်ဒၣ်လၢ nature ဒီးပှၤဝ့ၢ်ဖးလိာ်ပှၤသးလီၤ. ဘၣ်ဆၣ်ဒီးတၢ်ဂ့ၢ်တၢ်ကျိၤလၢအတၢ်ထီၣ်ဝဲဒၣ်အသီတခါန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, တၢ်ဂ့ၢ်တၢ်ကျိၤလၢအထီၣ်ဝဲဒၣ်အသီတခါန့ၣ် မ့ၢ်ဝဲဒၣ် အဝဲသုးက့ခံဟီၣ်ကဝီၤ, နသုးက့ခံဒ်သိးသံတောဟီၣ်ကဝီၤန့ၣ် လၢကိၣ်ကံ, အူကိၣ်ကံ, လၢတဘျီအခါဒီးက့ၤမၤသကိးဒၣ်သိးဘူးကွဲမူသ့ၣ် ဘူးအါဒံၣ်သ့ၣ် က့ၤမၤဝဲဒၣ် ငြိမ်းချမ်းရေး သုးက့ခံ ငြိမ်းချမ်းရေး ဒီးပှၤဟ့ၣ်လီၤအထူဒ့ၣ်သးန့ၣ်လီၤ. ဒီးပှၤဟ့ၣ်လီၤအထူဒ့ၣ်သးဖဲန့ၣ်န့ၣ် စးထီၣ်လၢအဝဲန့ၣ်န့ၣ် ကမျၢၢ်သ့ၣ်တဖၣ် ထီဒါက့ၤဝဲဒၣ် မ့ၢ်အီၤလဲၣ်သုးမီၤစိရိၤ ဒီးတၢ်လီၢ်ဝဲန့ၣ်န့ၣ် မ့ၢ်စ့ၢ်ကီးတၢ်လီၤဘၣ်ယိၣ်လၢ မ့ၢ်အလဲၣ်အဂီၢ်လၢပှၤကနုာ်လီၤဝဲဒၣ် နေပြည်တော် အဂီၢ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် ခဲအံၤန့ၣ် ကယၤပံာ်သံတဖုန့ၣ် အဝဲ ပကတဲလၢ ကယၤပံာ်သံတဖုန့ၣ် အဝဲဒၣ်မ့ၢ် လဲၤ ခီပညီန့ၣ် တၢ်ပၢတၢ်ပြးန့ၣ် မၤလဲၢ်ထီၣ်ဝဲဒၣ်လၢသုးက့ခံဟီၣ်ကဝီၤ, ဘၣ်ဆၣ်ဒီးလၢအဝဲန့ၣ် သုးက့ခံဟီၣ်ကဝီၤဟီဒီး သုးက့ခံခိၣ်နၢ်ဟီဒီး တတဲတၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် အပှၤလၢတၢ်ဖီလာ်ဒ်သိးမ့ၢ်ဝဲဒၣ်သုးခိၣ်ကိၣ်ကံ ခီန့ၣ် အဝဲကွဲးထီၣ်လံာ်ကွဲးထီၣ်လဲၢ် ထုးထီၣ်လံာ်ထုးထီၣ်လဲၢ် လၢဘၣ်ဃးလၢတၢ် ခီပညီတၢ်ပၢတၢ်ဆှၢတၢ်ဟူးတၢ်ဂဲၤဝဲန့ၣ် လၢဟဲက့ၤလီၤနုာ်လီၤမၤသကိးဝဲဒၣ်တၢ်ဒီး ပကတဲလဲၣ် ဟဲက့ၤနုာ်လီၤမၤသကိးဝဲဒၣ်တၢ်ဒီး သုးက့ခံဟီၣ်ကဝီၤန့ၣ် ခီဖျိလၢအဝဲန့ၣ်န့ၣ် ကယၤပံာ်သံအီၤန့ၣ် အဲၣ်ဒိးဟံးန့ၢ်တၢ်လီၢ်တၢ်ကျဲဒီး ဟဲဂုာ်လဲၤထီၣ်ဝဲ, ဟဲဂုာ်လဲၤထီၣ်ဝဲဒၣ်လံဘျီန့ၣ် အဝဲ ပကတဲလၢ အူကိၣ်ကံန့ၣ် ထုးထီၣ်လံာ်ထုးထီၣ်လဲၢ်ဒီး ဟ့ၣ်စ့ၢ်ကီးဝဲဒၣ်ဒီး မံတူၢ် ဒီးအဝဲန့ၣ်န့ၣ် သုးက့ခံခိၣ်နၢ်ဒ်သိး ဖုသုးက့ခိၣ်မ့ၢ်ဂ့ၤ ဖုကီၢ်ရ့ၣ်ခိၣ်မ့ၢ်ဂ့ၤ သ့ၣ်တဖၣ်န့ၣ်ခဲလၢာ် ဒ်သိးလၢအဝဲန့ၣ်န့ၣ် မ့ၢ်ဖံးတၢ်မၤတၢ်တခါန့ၣ် သုးက့ခံကသ့ၣ်ညါထွဲအဂီၢ်န့ၣ်လီၤ. စံးဝဲဒၣ်လၢလ့ၤတက့ၢ် တဘၣ်ဟဲမၤ ခီပညီတဘၣ်ဟဲနဲၣ်ဆဲးလီၤဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်အံၤဘၣ်မ့ၢ်နီၤ. မ့ၢ်ဟဲနဲၣ်လီၤ မ့ၢ်နဲၣ်ဆဲးလီၤဝဲန့ၣ် ဆူမဲာ်ညါနာ်က့န့ၣ် တၢ်ဒုးတၢ်ယၤကဆူၣ်ထီၣ်ဝဲလီၤန့ၣ် အဝဲကအိၣ်ထီၣ်ဝဲဒၣ်သ့လီၤမ့ၢ်နီၤ. အဃိသတးန့ၣ်ဒီးအဝဲ ထုးဒီးပာ်ဖျါဝဲဒၣ်အလံာ် နီၢ်နီၢ်တၢ်ဂ့ၢ်တၢ်ကျိၤဝဲန့ၣ်န့ၣ် လၢညါန့ၣ်အိၣ်ဝဲဒၣ်တဘျီခံဘျီလံ နာ်က့န့ၣ် ပှၤတနီၤနီၤန့ၣ် အဲၣ်ဒိးဖြေရှင်းဝဲဒၣ် တၢ်ဖြေရှင်းအီၤဒ်အိၣ်ဝဲကလုာ်ကလုာ်န့ၣ် အဲၣ်ဒိးဖြေရှင်းဝဲဒၣ်လၢတၢ်စုကဝဲၤ တနီၤနီၤဒီးအဲၣ်ဒိးဖြေရှင်းဝဲဒၣ်လၢ တၢ်တဲသကိး ဘၣ်ဆၣ်ဒီး ဖဲမဟါကိးန့ၣ် ဖြေရှင်းဧါ တဖြေရှင်းဧါဒီး ခီဖျိလၢပယီၤအသုး ခီပညီလၢလၢကယဲၢ်ပံာ်သံအသုးသ့ၣ်တဖၣ်ဒီး ဟဲနဲၣ်ဆဲးလီၤဝဲဒၣ်အဃိသတးဒီး အဝဲ ကိးကံအီၤဒီးထုးထီၣ်လံာ် ထုးထီၣ်လံာ်ဝံၤဒီး ဆူမဲာ်သးတၢ်မၤဆူမဲာ်ညါအိၣ်ဒီး အဝဲန့ၣ် ကမၤဝဲတခါခါလီၤန့ၣ် အဝဲတၢ်လၢပအဲၣ်ဒိးတဲန့ၣ်လီၤ. ဒီးဆူညါတခါန့ၣ် ယအဲၣ်ဒိးတဲတၢ်ကစီၣ်တခါန့ၣ် ယဟံးန့ၢ်လၢ ခေတ်သစ် Media ပူၤ ကွဲးလီၤဝဲဒၣ် နွားထိုးကြီး လၢမါတလ့တဲန့ၣ် အဝဲပထံၣ်ဘၣ်လၢ ပယီၤအသုးလၢအဝဲန့ၣ်ခိးန့ၢ်ဝဲဒၣ်တရူးအပၢ်လါ ခီပညီတရူးအတၢ်ဘံၣ်တၢ်ဘၢသ့ၣ်တဖၣ်သၢ နခိးန့ၢ်ဝဲဒၣ်ဖဲန့ၣ်န့ၣ် အဝဲပထံၣ်ဘၣ်လၢ ပကတဲခိးဝဲဒၣ်ဖဲန့ၣ် ဒီးပယီၤ ခီဒု ပအဲၣ်ဒိးတဲလၢ ခိးန့ၢ်ဝဲဒၣ်ဒီး PDF သ့ၣ်တဖၣ်နုာ်လီၤဒုးအီၤန့ၣ် န PDF နုာ်လီၤဒုးတၢ်လီၢ်န့ၣ် ခီၣ်ထံးန့ၣ်ဒုးဝဲဒၣ်တီၤ 10 ဘျဲၣ်, ဘၣ်ဆၣ်ဒီး PDF န့ၣ် မၤန့ၢ်ဝဲဒၣ်ဂ့ၤဂ့ၤန့ၣ် တၢ်လီၢ်ခံတီၤ, ဒီးမၤန့ၢ်စ့ၢ်ကီးဝဲဒၣ်ဒီးတရူးအပၢ်လါ ပကတဲတရူးလၢဆှၢဝဲဒၣ် ပကတဲသိဆူအကီၢ် ဟ့ၣ်ဝဲဒၣ်လၢ India Ocean ပူၤ လၢကၠီဖၠူၣ်ဖဲန့ၣ်ဒီး က့ၤမၤထီၣ်ဝဲဒၣ် ဆူတရူးအကီၢ်န့ၣ်လီၤ. အဃိသတးန့ၣ်ဒုး ယဆိကမိၣ်သးတရူးမ့ၢ်ဂဲၤကလိာ်ကလာ်ဒုး ပှၤမ့ၢ်ဖီၣ်ဖျိတၢ်ဒုး ဆိကမိၣ်သးဒုး ကဲထီၣ်တၢ်ဒဲးဘးလၢအဂီၢ်ဖးဒိၣ်အံၤလီၤ. တၢ်ဘၣ်မနုၤလဲၣ်န့ၣ် နမ့ၢ်သးကမၤန့ၣ် ကလဲၣ်န့ၣ် နမ့ၢ်သးကမၤဒ်န့ၣ်ဘၣ်ဖုသၢပျၢၤန့ၣ် တရူးဃီဒီး မ့ၢ်မၤစၢၤဘၣ်ဖုပယီၤဃီဒီး အိၣ်လၢနဘၣ်မၤဟးဂီၤတၢ်န့ၣ် မ့ၢ်တမၤစၢၤဃီဒီး ဒီးပကပၢန့ၢ်နၤ, ဒီးပတမၤဟးဂီၤနတၢ်ဘၣ်ဃီဒီး နကဘၣ်ညံနဲအီၤန့ၣ်, နမ့ၢ်တညံနဲဘၣ်ဒီး အဝဲကဲထီၣ်တၢ်ကီတၢ်ခဲသ့န့ၣ်လီၤ. အဝဲန့ၣ်တခါလၢယအဲၣ်ဒိးပာ်ဖျါန့ၣ်လီၤ. ဒီးဆူညါတခါ တၢ်ကစီၣ်တခါအံၤဒီး တဟးထီၣ်လၢတၢ်ချၢဘၣ်. နာ်က့န့ၣ် ပနၢ်ဟူဘၣ်လၢသုးက့တၢတၢ်အိၣ်သးန့ၣ်ဂ့ၤလီၤ. သုးက့တၢတဒၢးဝဲဒၣ်ထံၣ်န့ၣ် မၤကလီၤ မဟါန့ၣ် တူၢ်တ့ၢ်ဖီတ့ၢ်ဝဲလၢအသီတဘိလံ. နခီဖျိလၢတၢ်ကစီၣ်တဟးထီၣ်ဒုး ပတတဲဖျါအီၤဒံးဘၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါ ကီၢ်ပယီၤတၢ်ဂ့ၢ်ကီခဲအံၤန့ၣ် မ့ၢ်အလဲၤကစၢ်ဟီန့ၣ် ဂုာ်ကျဲးစၢးဝဲဒၣ် လၢကဃ့ၢ်လီၤဘှါလီၤဝဲဒၣ်လၢ ရွေးကောက်ပွဲ အဂီၢ်လီၤ. ဒီးပှၤလၢကတိၤလၢအကျိၣ်အစ့ဟီန့ၣ် ကမ့ၢ်ဝဲဒၣ် ပကတဲလၢတရူးန့ၣ်လီၤ. ခီပညီန့ၣ် ကရဲၣ်ကျဲၤဝဲဒၣ်ခဲလၢာ်လီၤ. ဘၣ်ဆၣ်နာ်လၢကရဲၣ်ကျဲၤဝဲဒၣ်ဒ်အံၤအဃိသတးန့ၣ်န့ၣ် မ့မ့ၢ်လၢ မလေးရှား ဝန်ကြီးချုပ် ဃီဒုးတအဲၣ်ဝဲဘၣ်. ခီပညီန့ၣ် နကမၤ ရွေးကောက်ပွဲ ဒ်လဲၣ်, ဆၢကတီၢ်ခဲအံၤ နကဟံးအာဏာဒ်လဲၣ်, ဒီးနကတဲာ်ကတီၤနသးဒ်လဲၣ်န့ၣ် အဝဲတမ့ၢ်တၢ်လၢကဲထီၣ်မး. ဘၣ်မနုၤလဲၣ်န့ၣ် နမ့ၢ်တထံၣ်လၢၤဘၣ်ဖုဒီးပှၤဖီၣ်တၢ်စုကဝဲၤန့ၣ် တၢ်မုာ်တၢ်ခုၣ်န့ၣ် တအိၣ်ထီၣ်နီတဖုဘၣ်. တၢ်မုာ်တၢ်ခုၣ်န့ၣ် အိၣ်ထီၣ်အသးတသ့နီတဖုဘၣ်န့ၣ် အဝဲစံးဝဲဒၣ်လၢတၢ်ကစီၣ်ပူၤန့ၣ်လီၤ. ဒီးဖဲလၢအဝဲန့ၣ်န့ၣ် ပှၤမၤဒၣ် အာဆီယံ ထိပ်သီးအစည်းအဝေး ခီပညီခိၣ်နၢ်ဖးဒိၣ်သ့ၣ်တဖၣ် အတၢ်ထံၣ်လိာ်တဲသကိးန့ၣ် ပထံၣ်ဘၣ်လၢ မ့ၢ်အီၤလဲၤအခၢၣ်စးစ့ၢ်ကီးန့ၣ် လဲၤဝဲဒၣ်လၢတၢ်အိၣ်ဖှိၣ်အဝဲန့ၣ်လီၤ. အဃိသတးန့ၣ် ပှၤနကတဲအီၤဒ်လဲၣ်တဲတဲ အဝဲသ့ၣ်တဖၣ်ဒီးပာ်လီၤသးလၢ stakeholder ပကတဲလၢ owner မြန်မာ ပှၤ ခါခီန့ၣ်သနီၤ, အဃိသတးန့ၣ်ဒီး နမၤကလိာ်ကလာ်န့ၢ်ဝဲလဲၣ်. အဃိသတးန့ၣ် လဲၤထံၣ်လိာ်အသးန့ၣ်လီၤ. ဘၣ်ဆၣ်ဒီး ထဲတမံၤခီန့ၣ် မလေးရှားခီဒီးအဝဲတဲတလီၢ်လီၢ်လီၤ လၢကဘၣ်ထံၣ်လိာ်သး ကဘၣ်တဲသကိးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအဂီၢ်န့ၣ်လီၤ. မ့ၢ်တတဲသကိးဘၣ်ဒီး ကီၢ်ပယီၤန့ၣ် လၢတက့ၢ်တၢ်မုာ်တၢ်ခုၣ်တၢ်ဃူတၢ်ဖိးတၢ်ဘၣ်ဘျီးဘၣ်ဒါတၢ်အိၣ်ထီၣ်အသးတသ့ဘၣ်မ့ၢ်နီၤ. အဝဲန့ၣ် အဲၣ်ဒိးတဲဝဲဒၣ်ဒ်န့ၣ် ဒီးအဝဲန့ၣ်မ့ၢ်တၢ်တခါလၢအမ့ၢ်ယဲဃဲလီၤ. နကအိၣ်လီၤနထံၣ်လၢတဖဲအသးဒီး နကထံၣ်အီၤတပၤဃီ နကယွ့အီၤတပၤဃီဒီး အဝဲကကဲထီၣ်အသးအဂီၢ်ဒီး ခီပညီဖးကီညါမ့ၢ်နီၤ. ဒီးခဲအံၤန့ၣ် ဘၣ်မနုၤဃိလၢ ပယီၤထိဝဲဒၣ်တၢ်လီၢ်တၢ်ကျဲ ထိဝဲဒၣ်သုးကျိၤသ့ၣ်တဖၣ်န့ၣ် ဒိၣ်ဒိၣ်မုၢ်မုၢ် ဒီးဒ်သိးလၢပကတဲလၢ နီၢ်ဆိ န့ၣ် ပှၤကညီတနီၤနီၤဒုး ဆိကမိၣ်ဝဲဘၣ်, တနီၤနီၤဆိကမိၣ်ဝဲတဘၣ်ဘၣ်. ခဲအံၤန့ၣ် TNLA န့ၣ် ပယီၤမၤန့ၢ်က့ၤအတၢ်လီၢ်တၢ်ကျဲဖးအါလံ, ဒီး KIA နာ်က့ၤမၤန့ၢ်တနီၤန့ၣ်လီၤ. ဘၣ်မနုၤဃိလၢ မၤန့ၢ်တနီၤဒ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ဖဲလၢအဝဲန့ၣ် ပစံးသိစံမ့ၢ်ဂ့ၤ, သုးရ့ၣ်ခိၣ်နၢ်မ့ၢ်ဂ့ၤ, ပှၤလၢတီခိၣ်ရိၣ်မဲသ့ၣ်တဖၣ်မ့ၢ်ဂ့ၤန့ၣ်, အဝဲပထံၣ်ဘၣ်လၢ ပှၤ ပယီၤအဘၣ်မူဘၣ်ဒါသ့ၣ်တဖၣ်န့ၣ် စံးဝဲဒၣ်လၢကဲလဲၤထိဝဲဒၣ်သုကျိၣ်စူဖးကါ လဲၤထိဝဲဒၣ်သုကျိၣ်စူနီၢ်ဆိ, တၢ်လီၢ်တၢ်ကျဲသ့ၣ်တဖၣ်န့ၣ် မ့ၢ်န့ၢ်ဘၣ်ဖုသၢပျၢၤန့ၣ် ပကဟ့ၣ်က့ၤသုဝဲဒၣ်လၢ ခီပညီန့ၣ် ပကဟ့ၣ်က့ၤသုဝဲဒၣ်လၢ တၢ်လီၢ်တၢ်ကျဲ ခီပညီန့ၣ် ဒ်သိးတၢ်ဖံးအီၣ်မၤအီၣ် ဒ်သိးတၢ်လီၢ်တၢ်ကျဲန့ၣ်ခီဒီး ဒ်သိးပှၤမၤအီၣ်ထူပူၤလၢၢ်ပူၤစ့ပူၤ သ့ၣ်တဖၣ်န့ၣ်အိၣ်ဝဲအါမး. အဃိသတးဒီးသုးမီၤစိရိၤအၢၣ်လီၤဝဲဒၣ်အီၤ, အဃိသတးဒီးမ့ၢ်ဝဲဒၣ် တၢ်တခါလၢ အဝဲသ့ၣ်တဖၣ်အသိၣ်ဆူၣ်သးဂဲၤ ဒီးတဒါဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤန့ၣ် အန့ၣ်ပတဲသ့ ပတဲသ့အဝဲန့ၣ်. အဃိသတးန့ၣ်ဒီး မ့ၢ်ကမၤထဲလဲၣ် မဟါဃီဒီး လံာ်ကၠီဝ့ဟီန့ၣ် တဲဝဲဒၣ်လၢတၢ်လီၢ်တၢ်ကျဲကးက့ၤတနီၤနီၤန့ၣ် အဝဲပယီၤမၤန့ၢ်က့ၤဒီဒူၣ်လံ. မၤန့ၢ်က့ၤဒီဒူၣ်ဘၣ်ဆၣ်သနာ်က့ တၢ်ဒုးတၢ်ယၤန့ၣ် ပကတဲလၢ အဆိၣ်အဖၢမုၢ်လီၤမး. ခီပညီဒုးကတဲဝဲဒၣ်လီၤတံၢ်လီၤဆဲးဒီး တဲဝဲတသ့ဘၣ်, တဲဝဲဒၣ်လၢ DVB အပူၤန့ၣ်. အဃိသတးန့ၣ် ပယီၤန့ၣ် နမၤကလိာ်ကလာ် မီၤစိရိၤနမၤကလိာ်ကလာ်တန့ၢ်ဘၣ်. အဃိသတးန့ၣ် ပှၤကညီတနီၤနီၤမ့ၢ်တဲ KNU န့ၣ် ဖးနးကလီၤဒီးမ့ၢ် KNU ဒုးတပှၢ်တၢၢ်လၢညါန့ၣ် အိၣ်တ့ၢ် 7 မံၤလးလီၤ နတအိၣ်ခဲဘၣ်. မ့မ့ၢ်လၢပှၤဂၤဒုးခဲဒုး 7 မံၤလးကါဝဲလဲၣ်, လဲၤဒီးကသ့ၣ်ယိၤ လဲၤဒီးကဘီယူၤလဲၤ ဒီးယုၢ်ဒီးနီၤ. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ပအဲၣ်ဒိးတဲဖျါထီၣ်န့ၣ်ပုၢ်ဝဲၢ်န့ၣ်လီၤ. ဒီးဆူညါတခါ အဝဲ ဒ်အံၤလီၤ. တၢ်လၢနအိၣ်လၢထံဆၢကီၢ်ဆၢ နအိၣ်လၢထံကီၢ်တဘ့ၣ်တဘ့ၣ် အတၢ်ဘၣ်ထွဲဘၣ်ဃးလိာ်အသးန့ၣ် မ့ၢ်တၢ်တခါလၢ နကဘၣ်ဘၣ်ထွဲလိာ်အသးဒီးအဝဲန့ၣ်န့ၣ် နကဘၣ်သ့ၣ်ညါလိာ်နဂ့ၢ်နကျိၤလီၤမးနီၤ. နာ်က့န့ၣ် လီၤဆီဒၣ်တၢ် မ့မ့ၢ်လၢကၠီၣ်တဲၣ်ကီၢ်မ့ၢ်ဂ့ၤ, တရူးကီၢ်မ့ၢ်ဂ့ၤ, ဒီးလါအိစးကီၢ်မ့ၢ်ဂ့ၤ, ဒီး ဘင်္ဂလားဒေ့ရှ်မ့ၢ်ဂ့ၤဒီး တၢ်လီၤတူာ်လီၤဆီဒုးကအိၣ်ဝဲဒၣ်ဒိၣ်ဒိၣ်မုၢ်မုၢ်, တၢ်လီၤတူာ်လီၤဆီဒုးကအိၣ်ဝဲဒၣ်အါအါဂီၢ်ဂီၢ်, တၢ်လီၤတူာ်လီၤဆီဒုးကအိၣ်ဝဲဒၣ် အကလုာ်ကလုာ်ဟီဒုး ပတနၢ်ဟူဒံးဘၣ်မး. ဘၣ်ဆၣ်နာ်က့န့ၣ် လီၤဆီဒၣ်လၢကီၢ်လၤသူတခါ, လီၤဆီလၢကီၢ်လၤသူတခါန့ၣ် တၢတဘျီခံဘျီတဘျီန့ၣ် တၢတဘျီန့ၣ် နမ့ၢ်ကွၢ်က့ၤလၢ 1980 ဘျဲၣ် 90 ဖဲန့ၣ် ကပိာ်ကပၤဖဲန့ၣ်န့ၣ် အဝဲ AA ဒီးအဝဲန့ၣ်န့ၣ် KNU KNLA ပာ်ဖှိၣ်လိာ်အသးဒီးကနုာ်လီၤက့ၤဝဲဒၣ်ရၢၢ်ခၢၣ်ကီၢ်ဂီၤ ဒီးပှၤကညီန့ၣ် ကဟံးန့ၢ်တၢ်ခွဲးတၢ်ယာ်ဒီးကနုာ်လီၤလၢထံရူၢ်အစိုးရဂီၢ်န့ၣ်လီၤ. နာ်အံၤဒီး ဖဲက့ၤဖဲန့ၣ်အဆၢကတီၢ်ဒီး ဆဲးကျၢဒီး India တၢ်မနုၤန့ၣ် ကကနၤန့ၣ်လီၤ. ဘၣ်ဆၣ်သနာ်က့ဟီန့ၣ် India ဃီန့ၣ် အဝဲဖံးသကိးမၤသကိးဒီးပယီၤအဃိသတးဒီး အဝဲနုာ်လီၤဒီး မၤဟးဂီၤကွံာ်ဝဲဒၣ် India ပကတဲလၢမၤဟးဂီၤကွံာ်ဝဲဒၣ် မၤဟးဂီၤကွံာ်ဝဲဒၣ် India အတၢ် အဝဲန့ၣ်န့ၣ် AA အတၢ်ရဲၣ်တၢ်ကျဲၤ ဒီးအသုးခိၣ်တနီၤန့ၣ် တၢ်မၤသံဂီၤ ဒီးပထံၣ်ဘၣ်လၢအသုးဖိတနီၤန့ၣ် ဘၣ်တၢ်ကၠိၣ်အီၤဆှၢအီၤဒီး တၢ်ဒုးလီၤလၢထီၣ်ပူၤတြၢ်ပူၤစ့ၢ်ကီးန့ၣ် အိၣ်ဝဲဒၣ်န့ၣ်လီၤ. ဒီးမ့ၢ်တဲတၢ်ကတိၤလၢအလၢာ်န့ၣ် ပှၤသ့ၣ်တဖၣ်န့ၣ် အါတက့ၢ်လၢသံလၢထီၣ်ပူၤတြၢ်ပူၤ ခဲလၢာ်ဃၣ်ဃၣ်လီၤ. ဒီးပှၤတစှၤဒံစှၤဂၤဒီးထိၣ်ဖျဲးထီၣ်က့ၤ တနီၤနီၤလဲၤတုၤလၢကီၢ်ချၢအိၣ်ယံၤ တနီၤနီၤဒီးဟဲက့ၤကဒါဆူကီၢ်ပယီၤ တနီၤနီၤဟဲက့ၤကဒါဆူ တၢ်ပၢၢ်ဆၢအကဝီၤ တနီၤနီၤဒီးအိၣ်တ့ၢ်လိၤလၢအဝဲန့ၣ် India အပူၤန့ၣ်အိၣ်ဝဲဒၣ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါန့ၢ်ပုၢ်ဝဲၢ် ဒီးအဘူးကတၢၢ်န့ၣ် မဟါကိၣ်န့ၣ် ဖဲတမူ PDF သ့ၣ်တဖၣ်န့ၣ် မ့ၢ်လဲၤတလၢလဲၤကမၣ်ဆါလဲၤမးန့ၣ် တသ့ၣ်ညါဘၣ်. အဃိသတးန့ၣ် India မၤသံအီၤပှၤဂၤ 10 နီၤ ဂၤ 10 ဒီးအဝဲန့ၣ်ပှၤလဲၤတၢ်လဲၤတီဂၤကၠိၣ် ဒီးတၢ်ဟဲက့ၤကုၢ် ဃုကၠီမ့ၣ်က့ၤအီၤဒ်အမ့ၢ်ဝဲဒၣ် ဘူၣ်ဒါဖိအလုၢ်အလၢ်အသိးန့ၣ် ပှၤမၤအီၤဒ်န့ၣ်လီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲဒီးပအဲၣ်ဒိးပာ်ဖျါန့ၢ်ပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤန့ၣ် တၢ်ဒုးတၢ်ယၤခီဒုး ခဲအံၤဒုးဆူၣ်လၢတၢ်လီၢ်ကိးတီၤဒဲးလီၤ. ဒီးဖဲယတဲမုၢ်ကိၣ်န့ၣ် အဝဲယအဲၣ်ဒိးတဲကတၢၢ်က့ၤအီၤဒ်လီၤ. ပယီၤအသုးလၢအအိၣ်ဝဲဒၣ်လၢသ့ၣ်ဘီဘိ မ့ၢ်ပှၤခးအီၤတခါအီၤဒုးတသ့ၣ်ညါဘၣ်. ဒီးလၢအဝဲကနဲလ့ ပှၤခးအီၤတခါအီၤဒုးတသ့ၣ်ညါဘၣ်. ဒီးဒ်န့ၣ်အသိးန့ၣ် လၢစ့ၢ်ကီး အဝဲန့ၣ်န့ၣ် အူကြ့ၣ်ထၣ် ပှၤခးဒုးတခါဒုးတသ့ၣ်ညါစ့ၢ်ကီးဘၣ်. တဂီၤညါအံၤ ခးဝဲဒၣ်ကျိပကတဲလဲၣ်န့ၣ် ခးဝဲဒၣ် 120 တၢ်မနုၤတၢ်သီၣ် ကြုၢ်ကြုၢ်ဖးအါညါ. ဒီးဒ်န့ၣ်အသိးန့ၣ် လၢသ့ၣ်ဘီဘိစ့ၢ်ကီးန့ၣ် ခးဝဲဒၣ်စဲးလးအမ့ၢ် ကျိဒိၣ်အမ့ၢ် စၢဘၢအမ့ၢ် အ့ၣ်တ့ၣ်ဝူအမ့ၢ် အ့ၣ်တ့ၣ်ဝါအမ့ၢ် တၢ်မနုၤလဲၣ် သီၣ်ဒီဒူၣ်ဒီထၢ ခဲအံၤန့ၣ်သီၣ်လဲကိးလီၤ. ခဲအံၤန့ၣ်သိးလဲၣ်ကိးလီၤ ဘၣ်ဆၣ်ဒီးတၢ်အိၣ်သးဒ်လဲၣ်ဒီး လဲၤတတုၤလၢအပူၤဒီးတသ့ၣ်ညါဘၣ်. ဒီးတဆၢမုၢ်လၢ်လၢ တၢ်ခဲလၢာ်ဒီးကလဲၤသးဘၣ်ဂ့ၢ်ဘၣ်ဝီ ဒုဒုဒဲဒဲန့ၣ်လီၤ. ဘၣ်ဆၣ်နာ်ပယီၤလၢစခါလၢအိၣ်တ့ၢ်ဖဲဃုဖျၢၣ်နွံဖျၢၣ်န့ၣ် တဂီၤညါအံၤဒုး နာ်က့တၢ် ပှၤကညီလၢအိၣ်ဘူးဖဲန့ၣ်ဟီဒုး တဲဝဲဒၣ်တယါတဘၣ်ဘၣ်. တဲဝဲဒၣ်လၢ တဂီၤညါအံၤဒုးသိးကထူၣ် နာ်ခီန့ၣ် ယနၢ်ဟူဃီန့ၣ် တဲဝဲဒၣ်လၢပှၤကညီတဂၤမးတခါဘၣ် အကစၢ်အိၣ်ဒီးအကစၢ်ပျံၤတၢ်ဒီး ဘၣ်ယိၣ်ဘၣ်ဘီတၢ်ဒီး ခးတယူၤတၢ်ကန့ၣ်လီၤ. ဘၣ်သ့ၣ်သ့ၣ်မ့ၢ်သ့ၣ် အဝဲသ့ၣ်တဖၣ်ပျံၤတၢ်ဘၣ်ယိၣ်တၢ် ဘၣ်ဘီတၢ် အဘျီဒီးခးတယူၤဝဲဒၣ် ကထူၣ်ကထီကန့ၣ်ဒီးအိၣ်ဝဲဒၣ် သ့သ့န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါ ပအဲၣ်ဒိးတဲဖျါန့ၢ်ပုၢ်ဝဲၢ်သ့ၣ်တဖၣ် နတၢ်လီၤတံၢ်လီၤဆဲးတၢ်မနုၤဒုးတအိၣ်ဘၣ်မ့ၢ်နီၤ. တအိၣ်ဒံးဘၣ် နနၢ်ဟူကျိသိးဒီးတဲကျိသိး မ့ၢ်ပှၤမၤဒ်လဲၣ်ဒ်လဲၣ်ဒုးတသ့ၣ်ညါဘၣ်မ့ၢ်နီၤ. အဝဲန့ၣ်ဟီဒုး တၢ်လၢပအဲၣ်ဒိးတဲဖျါအီၤတခါန့ၣ်လီၤ. ဒီးဆူညါတခါ အဲၣ်ဒိးတဲက့ၤဝဲဒၣ်လၢ ခဲအံၤန့ၣ် မ့ၢ်အီၤလဲၣ်, မ့ၢ်အီၤလဲၣ်, မ့ၢ်အီၤလဲၣ်. ခဲအံၤန့ၣ် တဲဝဲဒၣ်လၢ မ့ၢ်အီၤလဲၣ် ဒီးမီၢ်အ့ မ့ၢ်အီၤလဲၣ်ဒီးအသကိးသ့ၣ်တဖၣ်န့ၣ် ထုးထီၣ်ဝဲဒၣ်တၢ်ကလုၢ်လၢ ကဲကယဲၢ်မ့ၢ်ပှၤလၢတမီဝဲဒၣ်ကါလၢကီၢ်ပယီၤပူၤလၢတအိၣ်ဒီးလဲၣ်စ့ၢ်န့ၣ် တၢ်ကဖီၣ်တၢ်ကသ့ဝဲတၢ်ခဲလၢာ်လီၤ. အဝဲထုးထီၣ်တၢ်ကလုၢ်ဒ် ဘၣ်ဆၣ်ဒီးပှၤလၢဃုသ့ၣ်ညါဝဲဒၣ်တၢ်သ့ၣ်တဖၣ်န့ၣ် စံးဝဲဒၣ် ဒီးမ့မ့ၢ်လၢပလဲမ့ၢ်ဂ့ၤ, မ့မ့ၢ်လၢပၢၤကီၢ်မ့ၢ်ဂ့ၤ, ဒီးမ့မ့ၢ်ဒ်သိးဝဲပယီၤသုးမီၤစိရိၤမ့ၢ်ဂ့ၤန့ၣ် ပှၤတဂီၢ်န့ၣ် အကါသ့ၣ်တဖၣ်န့ၣ် အလဲၣ်စ့ၢ်တအိၣ်နီတဘ့ၣ်ဘၣ်. ဒီးအကါသ့ၣ်တဖၣ်န့ၣ် အဝဲန့ၣ်န့ၣ်ဟံးဝဲဒၣ်တၢ် ပကတဲလဲၣ်န့ၣ် အကါသ့ၣ်တဖၣ်န့ၣ် ပကတဲလၢအကါသ့ၣ်တဖၣ်န့ၣ် ဟးဟံးကမျၢၢ်တၢ် တနီၤနီၤဒီး ဟးဟံးဝဲကါဟုၣ် အလဲၣ်စ့ၢ်တအိၣ်နီတဖုဘၣ်. နာ်က့န့ၣ် အဝဲကစၢ်သ့ၣ်တဖၣ်န့ၣ် ထုးထီၣ်ဝဲ ဒီး ခီပညီနၢ်ပၢၢ်လိာ်အသးန့ၣ် မၤလၢနလဲၣ်မူသဘီယါန့ၣ် အပ့ၢ်အယိာ်ဒ်န့ၣ်ကမၠိ အဃိသတးဒီးမ့ၢ်တၢ်တခါလၢ အလီၤ သးဘၣ်ဒိလၢထံဖိကီၢ်ဖိအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤလၢ တဲဝဲဒၣ်လၢပှၤကွဲးတခါ DVB အပူၤ ဘၣ်မနုၤဃိလၢ မီၢ်အ့ ဒီးဘၣ်မနုၤဃိလၢခ့ၣ်ညိန့ၣ်ဒီး အဝဲဘၣ်သးဆါဝဲဒၣ်တရူးလဲၣ်. ခ့ၣ်ညိ ဒီးအဝဲန့ၣ်န့ၣ် မီၢ်အ့န့ၣ် ဘၣ်မနုၤဃိလၢအဘၣ်သးဆါဝဲဒၣ်တရူးလဲၣ်. ဆၢကတီၢ်ဖဲလၢအဝဲန့ၣ်န့ၣ် သန်းရွှေ အိၣ်ဒီးတၢ်ရဲၣ်တၢ်ကျဲၤလၢကမၤထီၣ်ဝဲဒၣ် ပကတဲလၢ ဝ့ၢ်ခိၣ်လၢအသီလီၤ. အဆၢကတီၢ်န့ၣ် ခ့ၣ်ညိပှၤဒီတၢ်ဟီန့ၣ် အိၣ်ဝဲဒၣ်လၢခ့ၣ်ညိ, ခ့ၣ်ညိဟီန့ၣ်ဒီဝဲဒၣ် ဒီးခ့ၣ်ညိဒီးမီၢ်အ့ဟီန့ၣ်ဒီဝဲဒၣ်လၢ တၢ်ဝဲအံၤဒုးပတဘၣ် ခီပညီန့ၣ် ပမ့ၢ်အိၣ်လၢန့ၣ်ပံၤတီၢ်န့ၣ် ကၠီစုဒီးပီၣ်လဲၣ်ကၢၢ်ညါမ့ၢ်တၢ်အိၣ်သးတဂ့ၤဒ်လံ အိၣ်ဝဲကလုာ်ကလုာ်မး ပာ်ဖျါထီၣ်ဝဲဘၣ်ဆၣ်န့ၣ် တီၣ်ထီၣ်ဖျီကဲန့ၣ် မၤဒၣ်လၢအဘူးဒီးဝ့ၢ်တကိးအကပၤ မ့ၢ်အိၣ်သ့စံးမၤက့န့ၣ် ဘၣ်ဆၣ်ဒီး သန်းရွှေ reject ကွံာ်ဝဲဒၣ်န့ၣ်လီၤ. ဒီးသန်းရွှေ reject ကွံာ်ဝဲဒၣ်တၢ်ဂ့ၢ်ဝဲဒီး ပကတဲလၢခ့ၣ်ညိန့ၣ် အသးတမုာ်ဘၣ် ဘၣ်ဆၣ်သနာ်က့န့ၣ် အိၣ်လၢတၢ်ဖီလာ်အဃိသတးဒီးအိၣ်ကစုဒုလီၤ. ဘၣ်ဆၣ်ဒီး အိၣ်ကစုဂ့ၤ ဒ်လဲၣ်ဂ့ၤန့ၣ် သးထီၣ်ဝဲဒၣ်တရူးန့ၣ် ဖဲလၢအလဲၤလၢတရူးကီၢ်အဆၢကတီၢ်န့ၣ် အဝဲ သန်းရွှေပျၢ်လီၤအပှၤ ဒီးသန်းရွှေပျၢ်လီၤ ခိသိၣ်အပှၤလၢအလဲၤခိးလၢကဘီယူၤပျီ တုၤလၢ သန်းရွှေ ဟဲက့ၤတုၤန့ၣ် ခ့ၣ်ညိဟဲက့ၤတုၤန့ၣ် ပှၤဖီၣ်အီၤတဘျီဃီ ဒီးတၢ်စံးဝဲဒၣ်လၢ အဝဲန့ၣ် ခ့ၣ်ညိန့ၣ် သးတမုာ်ဝဲဒၣ်တရူးဖးဒိၣ်န့ၣ်လီၤ. ဒီးဒ်န့ၣ်အသိးမီၢ်အ့စ့ၢ်ကီး စးလၢမ့ၢ်အီၤလဲၣ်မ့ၢ်ဂ့ၤ ဒီးအဝဲန့ၣ် သန်းရွှေမ့ၢ်ဂ့ၤ ဖံးသကိးမၤသကိးဒီးတရူးအဆၢကတီၢ်န့ၣ် မ့ၢ်အီၤလဲၣ်ဟီန့ၣ် ဖံးသကိးမၤသကိးဒီးတရူးအဆၢကတီၢ်န့ၣ် မ့မ့ၢ်လၢ စိဝ့တမ့ၢ်ဘၣ် အဝဲ မီၢ်အ့န့ၣ် တဲဝဲဒၣ်တရူးမ့ၢ်ဟဲလၢန့ၣ်ပံၤဒီးတဘျီတဘျီန့ၣ် အဝဲ ဒ်သိးလၢ ပှၤတလဲၤဟးအိၣ်ဃ့ၢ်ကိးအီၤဘၣ်မ့ၢ်နီၤ အဲၣ်ဒိးတဲဒၣ်လၢပှၤတလဲၤဟးအိၣ်ဃ့ၢ်ကိးဘၣ် ဒီးပှၤတပာ်ပနီၣ်လၢစ့ၢ်ကီးအီၤဘၣ်မ့ၢ်နီၤ အဃိသတးန့ၣ် အာဏာရှင်တကိးကိးအာဏာရှင်န့ၣ် မီၤစိရိၤတကိးကိးမီၤစိရိၤန့ၣ် အဝဲကွၢ်ဟုၣ်လိာ်အခီၣ်အခါ ဒီးအဝဲန့ၣ်တကနူၤကနၣ်ဟုၣ်လိာ်အသး ဒီးအဝဲသ့ၣ်တဖၣ်န့ၣ် လဲၤကပာ်က့ၤကပာ်လိာ်အသးန့ၣ်လီၤ. ဘၣ်ဆၣ်ဒီးဒ်လဲၣ်ဂ့ၤ ဒ်လီၢ်ဂ့ၤ တမံၤဂ့ၤတမံၤဂ့ၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ အဲၣ်ဒိးပာ်ဖျါန့ၢ် ပုၢ်ဝဲၢ်န့ၣ်လီၤ. အဃိသတးန့ၣ် အာဏာရှင် အဝဲ အာဏာရှင်တကိးကိးအာဏာရှင် အာဏာယူတကိးကိးအာဏာယူန့ၣ် အဲၣ်ဒိးဟံးတၢ်စိတၢ်ကမီၤအဃိန့ၣ် မၤတကနၣ်လိာ်သးဘၣ် လွဲဒၣ်အဂၤပူၤဂၤပူၤလီၤ. တုၤလၢအဆၢကတီၢ်ဘၣ်န့ၣ် အဝဲသ့ၣ်တဖၣ်န့ၣ် တကွၢ်လိာ်အမ့ၢ်ဘၣ် တဖုဒီးတဖု တဒူၣ်ဒီးတဒူၣ်န့ၣ် တကနၣ်လိာ်သးဘၣ်. အဃိသတးန့ၣ်ဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးပာ်ဖျါလီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. ခဲမဟါဒုးထံၣ်လိာ်သးသနီၤ ကနၣ်သးတၢ်သီၣ်ဒူၣ်ဒူၣ်တၢ်တၢ်ဃါမၤစၢၤကထီၣ်ယါလဲၣ်. မ့ၢ်ပယီၤကစံးဖျိဆံးအါလဲၣ်. မ့ၢ်ပယီၤကသံဆံးအါလဲၣ်. ဒ်အဝဲမ့ၢ်တၢ်လၢ ပအဲၣ်ဒိးဆၢမ့ၢ်လီၤနီၤ, မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.